ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သုသုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. အဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး အဒိၣ်အအါ, သုတၢ်အဲၣ်သုတၢ်သူၣ်အိၣ်သးအိၣ်သုနုာ်လီၤကွၢ် အဃိန့ၣ်စံးဘျုးဘၣ်က့ၤသုလၢသးန့ၣ်လီၤ. ဒီးတကတီၢ်အံၤန့ၣ်နီၤ ဘၣ်ဃးဒီးလၢကီၢ်ခဲအံၤနၢ်ပူၤ တၢ်သုးလီၢ်သုးကျဲတၢ်ကစီၣ်န့ၣ်ဒီးတဟဲလီၤဘၣ်. ဘၣ်မနုၤလဲၣ် ခီဖျိလၢခိၣ်နၢ် party ခိၣ်နၢ်သ့ၣ်တဖၣ်န့ၣ်နီၤ တကတီၢ်အံၤအဝဲသ့ၣ်လီၤဝဲဒၣ်လၢ campaign လၢဘၣ်ဃးဒီး စည်းရုံးရေးမှူး ဒ်သိးဒီးအဝဲသ့ၣ်ကဒိးန့ၢ်ကကဲဘၣ်ကီၢ်ခိၣ်ဂီၢ် အလီၤတၢၣ်ပီၣ်တၢၣ်ပီၣ်ဒီးထံဖိကီၢ်ဖိ လၢတၢ်ကအိၣ်သးဝဲန့ၣ်ဖီခိၣ် တၢ်ကစီၣ်တဟဲလီၤဒံးဘၣ်. ဒီးတနံၤန့ၣ်နီၤ အဲၣ်ဒိးတဲပၠးကဒီးသုတၢ်ကစီၣ်အသီတခါနီၤ လၢမ့ၢ်ဝဲဒၣ်နီၤ တၢ်ကစီၣ်တၢ်ကဲထီၣ်သး လၢကီၢ်အ့ဒိနံၡါပူၤနီၤ လၢကဲထီၣ်သးလၢတကတီၢ်အံၤ လၢမ့ၢ်ဝဲဒၣ်နီၤ တၢ်ကစီၣ်ခိၣ်တီန့ၣ်တဲဝဲဒၣ် မ့ၣ်အူအီၣ်သံဝဲဒၣ်ပှၤထီၣ်ဖိန့ၣ်ဒီး 41 ဂၤ ဒီးအဂၤ 80 န့ၣ် ဘၣ်ဒိဘၣ်ထံးဝဲဒၣ်ခီဖျိလၢပှၤအိၣ်ဝဲဒၣ်အဂီၢ်လၢထီၣ်ပူၤ လၢကီၢ်အ့ဒိနံၡါပူၤန့ၣ်လီၤ. ဒီးတၢ်ကစီၣ်န့ၣ်မ့ၢ်ဒ်အံၤလီၤ. တဲဝဲဒၣ်နီၤ မ့ၣ်အူအူအီၣ်ဝဲဒၣ်တၢ်အါအါဂီၢ်ဂီၢ် မ့ၣ်အူအီၣ်ဝဲဒၣ်တပျုၢ်တပျိၤ လၢကီၢ်အ့ဒိနံၡါအထီၣ်ဖျၢၣ်ပူၤန့ၣ်နီၤ ခီဖျိလၢပှၤအိၣ်ဝဲဒၣ်အါအါဂီၢ်ဂီၢ် လၢဃိာ်ပူၤ အဃိန့ၣ်နီၤ အဝဲမ့ၣ်အူအီၣ်သံဝဲဒၣ်ပှၤကညီန့ၣ်ဒီး 41 ဂၤ ဒီးဘၣ်ဒိဝဲဒၣ်အဂၤ 80 ဒီးထီၣ်ဖျၢၣ်န့ၣ်နီၤ အဝဲအိၣ်ဘူးဝဲဒၣ်လၢကီၢ်အ့ဒိနံၡါဝ့ၢ်ခိၣ် ဒီးတၢ်ကဲထီၣ်သးန့ၣ်နီၤ လၢ Wednesday ဂီၤခီ အဝဲန့ၣ်ဒီး ဒီးပှၤသံဝဲဒၣ်န့ၣ်ဒီး ထံဂုၤကီၢ်ဂၤ ပာ်ဝဲဒၣ်ခံဂၤနီၤ ပှၤခံဂၤန့ၣ် လၢအမ့ၢ်ဝဲဒၣ်လၢပှၤလၢအမၤကါဝဲဒၣ်တၢ်မူၤတၢ်ဘှီး တၢ်ချုးန့ၢ်အီၤတၢ်ဖီၣ်န့ၢ်အီၤလၢ အဘၣ်အဝဲသ့ၣ်န့ၣ် မ့ၢ်ပှၤမၤကါဝဲတၢ်မူၤတၢ်ဘှီးဒီးတၢ်ပာ်အီၤလၢထီၣ်ပူၤဒီး အဝဲသ့ၣ်သံဝဲဒၣ်လၢပှၤကျါန့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ တကတီၢ်အံၤန့ၣ်နီၤ တၢ်ကစီၣ်မ့ၢ်ကွၢ်ဝဲဒၣ်လၢ television လၢအမ့ၢ်ဝဲဒၣ် ကွဲၤဟူဖျါ အတၢ်ဒုးနဲၣ်ဖျါထီၣ်ဝဲဒၣ်ဘၣ်ဃးဒီး ပှၤမၤသံဝဲဒၣ်မ့ၣ်အူနီၤ လၢမ့ၢ် firefighter သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီးမၤလီၤပံာ်ဝဲဒၣ်မ့ၣ်အူ ဘၣ်မနုၤလဲၣ်နီၤ ခီဖျိလၢမ့ၣ်အူအူအီၣ်တၢ်န့ၣ်ဒီး ကဲတပျုၢ်တပျီၤ ကဲဝဲဒၣ်ဒိၣ်ဒိၣ်မုၢ်မုၢ်အဃိန့ၣ်နီၤ အဝဲသ့ၣ်န့ၣ်ဒီးကျဲးစၢးမၤလီၤပံာ်က့ၤဝဲ ဒ်သိးဒီးပှၤသုတဘၣ်ဒိအါအါ ဒ်သိးဒီးပှၤသုတသံအါအါတဂ့ၤနီၤ အဝဲသ့ၣ်န့ၣ်ဒီးကျဲးစၢးလၢဂ့ၤတၢၢ်လီၤနီၤ ဘၣ်ဆၣ်ဒီးနီၤ ပှၤသံဒံးဝဲဒၣ် 41 ဂၤ ဘၣ်ဒိဒံးဝဲဒၣ်အဂၤ 80 န့ၣ်လီၤ. ဒီးလၢကီၢ်အ့ဒိနံၡါပူၤန့ၣ်နီၤ Red Cross ပှၤမၤတၢ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး သုးကၠီၤကၠိဝဲဒၣ် ဘၣ်ဃးဒီးလၢ ပှၤဘၣ်ဒိဘၣ်ထံးသ့ၣ်တဖၣ်န့ၣ်နီၤ အဝဲပှ့ၤန့ၢ်ဝဲဒၣ်လၢ တၢ်ဆါဟံၣ်အကါပူၤ မၤဘျါကွံာ်ဝဲနီၤ ဒီးမ့မ့ၢ်လၢပှၤသံကၠိၣ်သ့ၣ်တဖၣ်န့ၣ်နီၤ အဝဲတၢ်ဘိၣ်ထီၣ်က့ၤအဝဲသ့ၣ်ဒီးတၢ်ပာ်က့ၤအဝဲသ့ၣ်နီၤ ဘၣ်မနုၤလဲၣ် ပှၤတၢ်ကစီၣ်ပာ်ဖျါဒီး ပှၤသံကၠိၣ်တနီၤကျါန့ၣ်ဒီး တုၤဒၣ်လဲာ်တၢ်ကွၢ်နီၣ်က့ၤအဝဲသ့ၣ်တဘၣ်လၢၤဘၣ် အူအီၣ်ကိၢ်ဃီနီၤ အဝဲမ့ၣ်အူအီၣ်တၢ်ဆူၣ်ထဲလဲၣ်နီၤ အဝဲန့ၣ်မ့ၢ်တၢ်တခါလၢတၢ်ပာ်ဖျါထီၣ်ဝဲဒၣ်နီၤ လၢ ထီၣ်တဖျၢၣ်လၢအအိၣ်ဝဲဒၣ်လၢ train gate အထီၣ်ပူၤဒီးအိၣ်ဝဲလၢ Jakarta န့ၣ်လီၤ. ဒီးတဲဝဲဒၣ်ဒ်အံၤနီၤ, ပှၤကညီလၢအသံဝဲဒၣ်ခဲလၢာ်ဃၣ်ဃၣ်န့ၣ်ဒီး မ့ၢ်ဒၣ်ပှၤသ့ၣ်တဖၣ်လၢ ပှၤမၤကၤအီၣ်ဝဲဒၣ်တၢ်မူၤတၢ်ဘှီးပှၤဃိာ်ဖိနီၤ, ပှၤသ့ၣ်တဖၣ်န့ၣ် ယဆိကမိၣ်ကမ့ၢ်လၢပှၤပာ်န့ၢ်အဝဲသ့ၣ်အလီၢ်တကဝီၤ ဘၣ်ဃးဒီးလၢပှၤမၤအီၣ်တၢ်မူၤတၢ်ဘှီး ပှၤချုးနီၣ်သ့ၣ်တဖၣ်န့ၣ် ပာ်တၢ်လီၢ်တတီၤနီၤ, အဝဲအံၤ ဘၣ်မနုၤလဲၣ် ပှၤသံန့ၣ် အါတက့ၢ်န့ၣ် မ့ၢ်ဒၣ်ပှၤလၢမၤကၤတၢ်မူၤတၢ်ဘှီးသ့ၣ်တဖၣ်န့ၣ်လီၤနီၤ. ဒီး ပၣ်ဃုာ်ဝဲဒၣ်ဒီးထံဂုၤကီၢ်ဂၤခံဂၤနီၤ, တဂၤန့ၣ်နီၤ လၢမ့ၢ်ဝဲဒၣ် South Africa နီၤ, ဒီးခံဂၤတဂၤန့ၣ် လၢမ့ၢ်ဝဲဒၣ် Portugal န့ၣ်လီၤနီၤ. အဝဲအံၤနီၤ တၢ်မ့ၢ်ဝဲဒၣ်ကီၢ်အ့ဒိနံၡါ ဒီးဘၣ်ဃးဒီးလၢ ပှၤဂ့ၢ်ဝီခွဲးယာ်နီၤ အဝဲတဲဖျါထီၣ်ဝဲဒၣ် ဘၣ်ဃးဒီးတၢ်ကစီၣ်ပူၤပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဒီးအဝဲတဲဝဲစ့ၢ်ကီးဝဲဒၣ်လၢနီၤ အဝဲပာ်ဖျါထီၣ်ဝဲဒၣ်တၢ်သူၣ်အုးသးအုး အဝဲပာ်ဖျါထီၣ်ဝဲဒၣ်စ့ၢ်ကီး အတၢ်ဘၣ်မိၣ်ဘၣ်မး လၢဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ်နီၤ အဝဲအံၤ ဘၣ်မနုၤလဲၣ် 41 ဂၤဒီး တမ့ၢ်ပှၤစှၤဘၣ်နီၤ အဃိန့ၣ်ဒီး တမ့ၢ်စ့ၢ်ကီးတၢ်သံတၢ်ပှၢ်လၢအအါအါဂီၢ်ဂီၢ် ဒီးပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ်နီၤ အဝဲသ့ၣ်အၢၣ်လီၤဝဲလၢကကျဲးစၢးဝဲလၢအဂ့ၤကတၢၢ် ကမၤဘျါက့ၤဝဲလၢအဂ့ၤကတၢၢ် ဒ်သိးဒီးအဝဲသ့ၣ်ကဒိးန့ၢ်ဘၣ်က့ၤတၢ်ဘျိးက့ၤဘျါက့ၤလၢအဆိအချ့ ဒ်သိးဒီးအဝဲသ့ၣ်တဖၣ်ကဒိးန့ၢ်ဘၣ်က့ၤတၢ်ကဟုကယာ်နီၤ ဒ်သိးဒီးအဝဲသ့ၣ်တဖၣ်န့ၣ်ဒီး ကဘျါက့ၤဝဲဒၣ်လၢအဆိအချ့ဒီးကက့ၤအိၣ်ဘၣ်က့ၤဝဲဒၣ်လၢ တၢ်ဒုးဃာ်အလီၢ်လၢပှၤပာ်အဝဲသ့ၣ်လၢထီၣ်ပူၤန့ၣ်လီၤနီၤ. ဒီးတဲကဒီးဝဲဒၣ်ဒ်အံၤနီၤ, တၢ်စးထီၣ်ဃုထံသ့ၣ်ညါ, တၢ်စးထီၣ်မၤကွၢ်ဝဲဒၣ်မ့ၣ်အူဟဲကဲထီၣ်သးန့ၣ်နီၤ, အဝဲအံၤ မ့ၣ်အူဟဲကဲသးဟဲအီၣ်သးန့ၣ် ဘၣ်ဃးဒီးလၢ ဝါယၤကၠိနီၤ အကဲဝါယၤ ပြဿနာနီၤ ကဆိကမိၣ်ဝါယၤကမ့ၢ်ဝါယၤစီၤကါနီၤ ဘၣ်မနုၤလဲၣ်တၢ်ကစီၣ်ပာ်ဖျါထီၣ်ဝဲနီၤ ဝါယၤကၠိသ့ၣ်တဖၣ်န့ၣ်နီၤ စးထီၣ်ခီမ့ၢ်လၢ 1972 တုၤလၢ 2021 န့ၣ်နီၤ တၢ်တဆီတလဲဝဲဒၣ်နီတဘျီဘၣ်နီၤ အဝဲလၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ ဆိကမိၣ်ကမ့ၢ်လၢဝါယၤကၠိလီၢ်လံၤ ဒီးကမ့ၢ်ဝါယၤကၠိ အတၢ်ဖံးတၢ်မၤတမံၤမံၤဒီး ဒုးကဲထီၣ်မ့ၣ်အူန့ၣ်လီၤနီၤ အဝဲတမ့ၢ်ဝဲဒၣ်လၢ ပှၤဒွဲၣ်အူအီၣ်ဘၣ်နီၤ တမ့ၢ်ဝဲဒၣ်လၢပှၤကညီတၢ်မၤဘၣ်နီၤ အဝဲပှၤဃုသ့ၣ်ညါဝဲန့ၣ်ဒီး အဝဲဟဲကဲထီၣ်သးခီဖျိလၢ မ့ၣ်အူ မ့ၣ်အူဆှီ ဝါယၤကၠိအတၢ်ဖံးတၢ်မၤန့ၣ်လီၤနီၤ ဒီးဘၣ်မနုၤလဲၣ် မ့ၣ်အူ ဟဲ မ့ၣ်အူအီၣ်ဒၣ်န့ၣ်နီၤ အဝဲစးထီၣ်အူအီၣ်ဒၣ်လၢ 1 နၣ်ရံၣ်ဒီး 45 မံးနံးဂီၤခီနီၤ တကတီၢ်ဖဲန့ၣ်နီၤ ဘၣ်ဒၣ်လၢ ပှၤမံမုာ်နီၤ ဘၣ်ဒၣ်လၢပှၤမံမုာ်ဆၢကတီၢ်ဖိန့ၣ်နီၤ အဝဲန့ၣ်ဒီး မ့ၣ်အူစးထီၣ်အူအီၣ်ဒၣ်နီၤ အူအီၣ်ဒၣ်လၢ အကဆိးန့ၣ်နီၤ လၢ 19 ကဆိးနီၤ အဝဲ လၢအိၣ်ဝဲဒၣ်လၢ Block C2 နီၤ ဖဲလၢ Block C2 န့ၣ်နီၤ အဝဲန့ၣ်ဒီး ပၢၤကီၢ်ခိၣ်တဂၤတဲဝဲဒၣ်နီၤ ဖဲလၢ Block C2 န့ၣ်နီၤ တၢ်ပာ်ဝဲဒၣ် ပှၤထီၣ်ဖိန့ၣ်ဒီး အိၣ်ဝဲဒၣ် 122 ဂၤနီၤ ဖဲတၢ်တခွ့န့ၣ်နီၤ တၢ်ပာ်ဝဲဒၣ်ပှၤထီၣ်ဖိန့ၣ်ဒီး 122 ဂၤ အဝဲအံၤနီၤ ပှၤထီၣ်ဖိတစှၤဘၣ်နီၤ တၢ်တကဆိးန့ၣ်နီၤ ဒီးတဲစ့ၢ်ကီးဝဲဒၣ်နီၤ ဖဲလၢမ့ၣ်အူလီၤပံာ်နီၤ ဖဲလၢပှၤမၤသံမ့ၣ်အူ firefighter သ့ၣ်တဖၣ်န့ၣ် မၤလီၤပံာ်မ့ၣ်အူဂ့ၤဆၢကတီၢ်န့ၣ်နီၤ တဲဒၣ် ပှၤသုးဖိဒီးပၢၤကီၢ်လၢအကယၤတဖၣ်ကယၤန့ၣ်နီၤ အဝဲသ့ၣ်န့ၣ်ဒီး ရၤလီၤသး ဝးတရံးဝဲဒၣ်ထီၣ်နီၤ ဒ်သိးဒီးပှၤထီၣ်ဖိသ့ၣ်တဖၣ်န့ၣ် သုတစံၣ်ဖျိးကွံာ်နီတဂၤတဂ့ၤနီၤ ဘၣ်ပသ့ၣ်ညါလီၤနီၤ ပှၤထီၣ်ဖိန့ၣ်တနီၤကျါန့ၣ် ခီဖျိတၢ်ကဲသးအဃိန့ၣ် အဝဲသ့ၣ်န့ၣ်ဒီး ဘၣ်သ့ၣ်ကဟံးန့ၢ်တၢ်ခွဲးတၢ်ယာ်ကစံၣ်ပူၤဖျဲး ဘၣ်ဆၣ်ဒီးနီၤ ပှၤခိၣ်ပှၤနၢ်သ့ၣ်တဖၣ်န့ၣ် ကတဲာ်ကတီၤဆိဝဲပှၤသုးဖိမ့ၢ်ဂ့ၤ ပှၤပၢၤကီၢ်မ့ၢ်ဂ့ၤ လၢအကယၤတဖၣ်ကယၤအဃိန့ၣ်နီၤ အဝဲအံၤပှၤထီၣ်ဖိတဃ့ၢ်ပူၤဖျဲးဘၣ်နီၤ အဝဲမ့ၢ်ဒၣ်တၢ်ကစီၣ်တခါပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ တကတီၢ်အံၤန့ၣ်နီၤ မ့ၣ်အူဖးဆါန့ၣ် လီၤပံာ်လၢကၠီလံ ပှၤရဲၣ်ကျဲၤဝဲဒၣ်ဝံၤလၢကၠီလံ ဒီးပှၤမၤကွၢ်ဝဲဒၣ်န့ၣ်နီၤ တၢ်သံတၢ်ပှၢ်န့ၣ်နီၤ အိၣ်ဝဲဒၣ် 41 ဂၤနီၤ ပှၤသံဝဲဒၣ်န့ၣ် အိၣ်41 ဂၤနီၤ အဝဲဘၣ်ဒိဝဲဒၣ်န့ၣ်ဒီးအဂၤဒီး 80 ဒီးအဝဲဃိးဂၤန့ၣ်နီၤ အဝဲန့ၣ်ဒီးခီဖျိလၢဘၣ်ဒိဝဲဒၣ် ဒိၣ်ဒိၣ်မုၢ်မုၢ်နီၤ အဝဲန့ၣ်တၢ်ဆှၢအီၤလၢတၢ်ဆါဟံၣ်ဘၣ်မနုၤလဲၣ် အူအီၣ်တဘျုးတီၤနီၤ အူအီၣ်တဘျုးတီၤအဃိန့ၣ်နီၤ အဝဲဘၣ်ဆှၢလၢတၢ်ဆါဟံၣ်ဖးဒိၣ်နီၤ ဒီးမ့မ့ၢ်အဂၤခွံဂၤန့ၣ်နီၤ အဝဲခီဖျိလၢဘၣ်ဒိဘၣ်ထံးတကဲနမှဲအဃိန့ၣ်နီၤ တၢ်မၤဘျါကွံာ်အီၤဖဲလီၤဃိၣ်အီၤတၢ်ဆါဟံၣ်ပူၤနီၤ တၢ်မၤဘျါကွံာ်အီၤဖဲန့ၣ် ဒီးတဲစ့ၢ်ကီးဝဲဒၣ်နီၤ မ့မ့ၢ်လၢအဂၤ 64 ဂၤန့ၣ်နီၤ အဝဲန့ၣ် အဝဲတဘၣ်ဒိဘၣ်ထံးဘၣ် အပှၤသ့ၣ်တဖၣ်န့ၣ် ခီဖျိလၢအဝဲသ့ၣ်တဖၣ်န့ၣ် နၢဘၣ်မ့ၣ်အူကလုၢ်နီၤ ကသါဘၣ်မ့ၣ်အူအခုၣ်အဃိန့ၣ်နီၤ အဝဲသ့ၣ်န့ၣ်ဒီး ကဲထီၣ်စ့ၢ်ကီး တၢ်ဘၣ်ဒိဘၣ်ထံးတခါနီၤ ဘၣ်မနုၤလဲၣ် မ့ၣ်အူပလုၢ်န့ၣ်ဒီး တမ့ၢ်လၢသ့ၣ်မုၣ်ခိၣ်ဝါပလုၢ်ဘၣ်နီၤ အဝဲအံၤမ့ၢ်ဝဲဒၣ် ဘ့လးမံၤသ့ၣ်ဧါနီၤ အကဲ chemical တဘျုးခါအပလုၢ်အဃိန့ၣ်နီၤ အဝဲန့ၣ်ဒီး ပှၤကျဲးစၢးမၤထီၣ်က့ၤန့ၢ်အဝဲသ့ၣ် ပှၤဒုးသါဝဲသ့ၣ်ကလံၤဆှံန့ၣ်လီၤ. အဝဲအံၤ ဒီးတကတီၢ်အံၤန့ၣ်နီၤ ပှၤထီဘိသ့ၣ်တဖၣ်န့ၣ် ပှၤသုးကစီၤက့ၤအီၤ ဘၣ်မနုၤခီဖျိလၢထီၣ်န့ၣ်အူအီၣ်ဒၣ်နီၤ အဝဲန့ၣ်ဒီးပှၤပာ်ဝဲသ့ၣ်လၢတၢ်လီၢ်တတီၤ ဒီးတဲစ့ၢ်ကီးဝဲဒၣ်နီၤ ထ့ကရံးအဃိာ်ပူၤန့ၣ်နီၤ တၢ် ပှၤဒုးစါဝဲဒၣ်နီၤ ပှၤပာ်ပနီၣ်ဝဲဒၣ်ပှၤကညီန့ၣ်ဒီး ဃိာ်ဖျၢၣ်ပူၤန့ၣ် ပှၤကအိၣ်ဝဲဒၣ်န့ၣ်လီၤထဲလီၤ 1225 ဂၤလီၤနီၤ. ဘၣ်ဆၣ်ဒီးနီၤ ပှၤတကတီၢ်န့ၣ်နီၤ ပှၤအိၣ်ဝဲဒၣ်အါန့ၢ်ဒံးအဂၤ 2000 နီၤ. ဘၣ်မနုၤလဲၣ် ခီဖျိလၢကီၢ်အ့ဒိးနံၡါပူၤန့ၣ်နီၤ တကတီၢ်န့ၣ်ဒီးတၢ်ပာ်ဖျါထီၣ်ဝဲဒၣ်လၢ အဝဲသ့ၣ်န့ၣ် ပှၤမၤကၤဝဲဒၣ်တၢ်မူၤတၢ်ဘှီးအါထီၣ်နီၤ. ကိးမုၢ်နံၤဒဲးန့ၣ် ပှၤဖီၣ်ဒီးပှၤပုၢ်နုာ်ဝဲဒၣ်ထီၣ်တဖျၢၣ်ပူၤ ထီၣ်တဖျၢၣ်ပှၤမ့ၣ်အူအီၣ်တဖျၢၣ်နီၤ ပှၤဖီၣ်န့ၢ်ပှၤပုၢ်နုာ်ဖီၣ်န့ၢ် ပုၢ်နုာ်ဖီၣ်န့ၢ်ပုၢ်နုာ်နီၤ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ ပှၤကညီတကတီၢ်န့ၣ် အါန့ၢ်ဒံးပှၤဂၤ 2000 နီၤ. ဒီး မ့ၣ်အူအီၣ်ဒၣ် လၢပှၤကညီအါအဃိ မ့ၣ်အူအီၣ်ဒၣ်ကတံာ်ကနိၣ်အဃိန့ၣ်နီၤ ပှၤသံဝဲဒၣ်အါအါဂီၢ်ဂီၢ် ဒီးဘၣ်ဒိဝဲဒၣ်အါအါဂီၢ်ဂီၢ်နီၤ. ဒီးအဝဲအံၤနီၤ တၢ်ဘၣ်ဃးဒီးလၢပှၤသံပှၤပှၢ်သ့ၣ်တဖၣ်န့ၣ်ဒီး ခီဖျိလၢပှၤကညီအါအါဂီၢ်ဂီၢ်မ့ၣ်အူကဲၤနီၤ နၤစံၣ်ယၤစံၣ်ဒီးတြီသးအဃိန့ၣ်နီၤ အဝဲအံၤဒီးဒုးစံၣ်တပူၤခဲလၢာ်ဘၣ်နီၤ ဘၣ်ဒိဘၣ်ထံး အူအီၣ်ကိၢ်ဃီအူအီၣ်သ့ၣ်တဖၣ်နီၤ အဝဲအံၤ ဘၣ်ဃးဒီးလၢ ပှၤဘၣ်မူဘၣ်ဒါတဂၤပာ်ဖျါထီၣ်ဝဲဒၣ်န့ၣ်လီၤ. ဒီးအဝဲတဲစ့ၢ်ကီးဝဲဒၣ်နီၤ မ့မ့ၢ်လၢပၢၤကီၢ်လၢအဝဲပၢၤဒၣ် ဃိာ် ပှၤပၢၤဒၣ်ပှၤထီဘိ 15 ဂၤန့ၣ်နီၤ အဝဲသ့ၣ်နီၤ တၢ်ဘၣ်ဒိဘၣ်ထံးတအိၣ်ဘၣ်. ဘၣ်မနုၤလဲၣ်ပၢၤကီၢ်သ့ၣ်တဖၣ်န့ၣ်ဒုဒီး အဝဲသ့ၣ်အိၣ်ဘၣ်ဝဲပျီပျီ အိၣ်ဘၣ်ဝဲတၢ်အိၣ်မူတမ့ၢ်ဒီးပှၤထီဘိအဃိန့ၣ်နီၤ အဝဲသ့ၣ်န့ၣ်ဒီး ဃ့ၢ်ဝဲဒၣ် ဟးထီၣ်ပဒ့ၣ်ဟးဆှဲးဝဲဒၣ်မုၢ်ချုးန့ၣ်လီၤ. မ့မ့ၢ်လၢ ပှၤထီဘိအအိၣ်န့ၣ်နီၤ အဝဲန့ၣ်ဒီးမ့ၣ်အူအူအီၣ်ဒၣ်ခီဖျိလၢအဝဲသ့ၣ်စံၣ်ဝဲတချုးဘၣ်အဃိန့ၣ်နီၤ အဝဲအံၤ ဘၣ်ဒိဘၣ်ထံးဝဲဒၣ် အဝဲအံၤ ခီဖျိပှၤကညီနီၣ်ဂံၢ်အါအဃိန့ၣ်နီၤ စံၣ်ဝဲတပူၤခဲလၢာ်ဘၣ် ဒီးတြဲၤစ့ၢ်ကီး တအိးထီၣ်သးဂ့ၤဂ့ၤဘၣ်ဘၣ်အဃိန့ၣ်နီၤ အဝဲပှၤသံဝဲဒၣ်အါအါဂီၢ်ဂီၢ်န့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ တၢ်လၢအဝဲ ဘၣ်မနုၤလဲၣ် မ့ၣ်အူအူအီၣ်တၢ်လၢထီၣ်ဝံၤန့ၣ်နီၤ အဝဲတကတီၢ်န့ၣ်ဒီး အဝဲသ့ၣ်န့ၣ်ဒီး ကကျဲးစၢးဝဲလၢအဂ့ၤကတၢၢ် ဘၣ်မနုၤလဲၣ် ခီဖျိလၢတၢ်ကဲထီၣ်သးဒ်အံၤအဃိန့ၣ်နီၤ အဝဲန့ၣ်ဒီး ဘၣ်ဒိဂ့ၤထံကီၢ်ပဒိၣ်ပှၢ် ဘၣ်ဒိဂ့ၤထံကီၢ်ပှၤမၤတၢ်ဖိသ့ၣ်တဖၣ်နီၤ အဝဲအံၤ တဲစ့ၢ်ကီးဝဲဒၣ်ဒ်န့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ ဘၣ်ဃးဒီးလၢ ပှၤသံဝဲဒၣ်နီၤ ပှၤသံဝဲဒၣ်လၢထီၣ်ပူၤသ့ၣ်တဖၣ်န့ၣ်နီၤ ပှၤသံဒၣ်ခဲလၢာ်ဃၣ်ဃၣ်န့ၣ်ဒီး အမ့ၢ်ဒၣ် ပှၤကညီသ့ၣ်တဖၣ်လၢပှၤမၤကၤဝဲဒၣ်တၢ်မူၤတၢ်ဘှီးဖိ အဝဲသ့ၣ်တဖၣ်န့ၣ် ဘၣ်မနုၤလဲၣ် မ့ၢ်ဝဲဒၣ်ပှၤသ့ၣ်တဖၣ်လၢ ပှၤဆိကမိၣ်ပှၤကပၤန့ၣ် အဝဲသ့ၣ်တၢ်လီၢ်တတီၤ ဘၣ်ဃးဒီးလၢပှၤဖီၣ်န့ၢ်ဝဲဒၣ်ပှၤမၤတၢ်မူၤတၢ်ဘှီးအလီၢ် ပှၤဖီၣ်န့ၢ်ဝဲဒၣ်ပှၤပာ်ဝဲသ့ၣ်တတီၤနီၤ မ့ၣ်အူအူအီၣ်တၢ်န့ၣ်ဒီး အူအီၣ်တတီၤလီၤလၢ ပှၤပာ်ဝဲဒၣ် ပှၤမၤကၤတၢ်မူၤတၢ်ဘှီးအလီၢ်တတီၤန့ၣ်နီၤ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ ပှၤကညီအိၣ်ဝဲဒၣ် ဆိကမိၣ်ကမ့ၢ်တၢ်လီၢ်တလဲၢ်ဘၣ် ဘၣ်ဆၣ်ဒီး ပာ်ဝဲဒၣ်ပှၤကညီအါအါဂီၢ်ဂီၢ်အဃိန့ၣ် မ့ၣ်အူအူအီၣ်တၢ်အဃိန့ၣ်နီၤ ပှၤစံၣ်ဝဲဒၣ်တပူၤဘၣ်နီၤ ပှၤသံခဲလၢာ်ဃၣ်ဃၣ်န့ၣ်ဒီး မ့ၢ်ဒၣ်ပှၤကညီသ့ၣ်တဖၣ်လၢ မၤကၤဝဲဒၣ်တၢ်မူၤတၢ်ဘှီး ဒီးတၢ်ချုးန့ၢ်အီၤဒီး တၢ်ပာ်အီၤဖဲဖဲန့ၣ် ဒီးဘၣ်ဆၣ်လၢတကတီၢ်ခီဖျိမ့ၣ်အူအူအီၣ်တၢ်အဃိန့ၣ်နီၤ အဝဲသ့ၣ်န့ၣ်ဒီးသံဝဲဒၣ်အါအါဂီၢ်ဂီၢ်နီၤ ဒီး အဝဲတဲဖျါထီၣ်စ့ၢ်ကီးန့ၣ် ဘၣ်မနုၤလၢဃိာ်ပူၤန့ၣ်နီၤ အကဲပှၤထီၣ်ဖိသ့ၣ်တဖၣ်န့ၣ် အဝဲသ့ၣ်န့ၣ်ဒီးမၤကမၣ်တၢ် အဝဲ ပှၤထီၣ်ဖိသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်ဒီး ပူထီၣ်လီထီၣ်တၢ်နီၤ အဝဲသ့ၣ်န့ၣ်ဒီးမၤအူအီၣ်ဒွဲၣ်အူအီၣ်တၢ်လၢကီၢ်အ့ဒိးနူစၢ်ဃိာ်ပူၤန့ၣ်ဒီး တၢ်သ့ၣ်တဖၣ်န့ၣ် မ့ၢ်တၢ်လၢ အကဲအမၤသးနီၢ်မၢလီၤနီၤ တမ့ၢ်တၢ်လၢအလီၤတိၢ်လီၤဆီဘၣ်နီၤ ပှၤထီၣ်ဖိသ့ၣ်တဖၣ်န့ၣ် တဘျီလၢ်လၢ်ဖဲလၢအဝဲသ့ၣ် မ့ၢ်ပူထီၣ်လီထီၣ်တၢ်န့ၣ်နီၤ အဝဲသ့ၣ်ဒွဲၣ်အူအီၣ် ဘၣ်ဆၣ်ဒီးနီၤ ပှၤမၤပံာ်ဝဲသ့ၣ် ပှၤမၤပံာ်မုၢ်ချုးနီၤ မ့မ့ၢ်လၢတကတီၢ်န့ၣ်နီၤ ခီဖျိလၢမ့ၣ်အူအူအီၣ်တၢ်တမ့ၢ်ဝဲဒၣ်လၢပှၤမၤကဲထီၣ်ဘၣ်နီၤ ခီဖျိလၢ မ့ၣ်အူပျံၤနီၤ အဝဲ အတၢ်မၤတပျုၢ်တပျီၤအဃိန့ၣ်နီၤ ပှၤသံဝဲဒၣ်အါအါဂီၢ်ဂီၢ် ဘၣ်မနုၤခီဖျိလၢအူအီၣ်ဒၣ်လၢ မုၢ်ဝါထီၣ် 1 နၣ်ရံၣ် 40 မံးနံးဖဲန့ၣ်နီၤ ဘၣ်လၢပှၤမံမုာ်ဆၢကတီၢ်အဃိန့ၣ်နီၤ အဝဲတၢ်သံတၢ်ပှၢ်အိၣ်ထီၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ ဘၣ်မနုၤလဲၣ်ကီၢ် လၢကီၢ် အ့ဒိးနူစၢ်န့ၣ်နီၤ အဝဲအံၤ မ့ၢ်စ့ၢ်ကီးတၢ်တခါလၢ အဝဲန့ၣ် ဘၣ်မနုၤလဲၣ် ထံကီၢ်သ့ၣ်တဖၣ်န့ၣ် တမ့ၢ်ထံကီၢ်လၢလဲၤထီၣ်လဲၤထီဘၣ်နီၤ အဃိန့ၣ်ဒုဒီး တၢ်လီၤဖျဲၣ်လီၤဟိသ့ၣ်တဖၣ်န့ၣ် ကအိၣ်ဝဲဒၣ်အါမံၤအါမံၤနီၤ အဝဲအံၤ ဒီးတဲစ့ၢ်ကီးဝဲဒၣ်နီၤ ပှၤထီဘိသ့ၣ်တဖၣ်န့ၣ် ပှၤဘၣ်မနုၤလဲၣ် အဝဲသ့ၣ်တပာ်ဝဲဒၣ်လၢတၢ်လီၢ် ဘၣ်ပာ်ဝဲဒၣ်လၢအါအါဂီၢ်ဂီၢ်လဲၣ်နီၤ အဝဲန့ၣ် ဘၣ်မနုၤလဲၣ် အဝဲသ့ၣ်န့ၣ် ပှၤဖီၣ်ဝဲဒၣ်ပှၤမၤတၢ်မူၤတၢ်ဘှီးသ့ၣ်တဖၣ်န့ၣ် ဖီၣ်ပုၢ်နုာ် ဖီၣ်ပုၢ်နုာ် ဖီၣ်ပုၢ်နုာ်နီၤ တုၤဒၣ်လဲာ်ထီၣ်န့ၣ်ဒီး ကဘၣ်အိၣ်ပှဲၤလီၤလူလီၤဘျၢၣ်လီၤလဲၤလီၤလးနီၤ တၢ်ကစီၣ်ပာ်ဖျါထီၣ်ဝဲဒၣ်ယဲန့ၣ်နီၤ ဒီးတဲစ့ၢ်ကီးဝဲဒၣ်နီၤ ဖဲလၢ မဟိၣ်ဝဲတနံၣ်န့ၣ်နီၤ လါအ့ဖြ့ၣ်န့ၣ်နီၤ ပှၤထီဘိသ့ၣ်တဖၣ်န့ၣ် သူၣ်အ့န့သးအ့န့ မၤတၢထီၣ်တၢလီၤတၢ်နီၤ ဘၣ်မနုၤခီဖျိလၢ တၢ်မၤဃံးဒၣ်ဝဲဒၣ်ဟံၣ်ဖိဃီဖိတၢ်လဲၤဟးနီၤ ဘၣ်မနုၤလဲၣ် တကတီၢ် ဘၣ်ခီဖျိလၢတၢ်ဆါ 19 အတၢ်အိၣ်သးအဃိန့ၣ်နီၤ အဝဲန့ၣ်ဒီးတအဲၣ်ဒိးဝဲဒၣ်လၢတၢ်ဆါ 19 သ့ၣ်တဖၣ်န့ၣ် သလၣ်လီၤသး လၢထီၣ်ပူၤဒီးပှၤကသံဝဲဒၣ်အါအါဘၣ်နီၤ အဃိန့ၣ် အဝဲသ့ၣ်န့ၣ်ဒီး တြီဝဲဟံၣ်ဖိဃီဖိသ့ၣ်တဖၣ်န့ၣ် သုတလဲၤအါအါလၢပဂ့ၤ လၢတၢ်ဂ့ၢ်ဝဲန့ၣ်အဃိန့ၣ် ပှၤထီဘိသ့ၣ်တဖၣ်န့ၣ် သူၣ်အ့န့သးအ့န့ မၤတၢထီၣ်တၢလီၤတၢ် ဒွဲၣ်အူတၢ် ဘၣ်ဆၣ်ဒီးနီၤ ပှၤမၤပံာ်ဝဲဒၣ် ပှၤမၤဝဲဒၣ်န့ၢ်ခဲလၢာ်လီၤနီၤ. ဒီးတနံၤညါန့ၣ်ဒီးတၢ်ကစီၣ်ကမ့ၢ်ဒၣ်ပှဲၤပှဲၤအံၤလီၤနီၤ. အဃိန့ၣ် အဲၣ်ဒိးတဲပၠးသုဘၣ်ဃးဒီးလၢ ကီၢ်အ့ဒိးနူစၢ်အပူၤ အဝဲအံၤဘၣ်ဃးဒီးလၢဃိၣ်တဖျၢၣ်ထီၣ်တဖျၢၣ်နီၤ လၢမ့ၣ်အူအူအီၣ်ဝဲဒၣ်ဒီးပှၤသံဝဲဒၣ်ဒီဒူၣ်ဒီဂီၢ်အဂၤ 41 ဂၤ ဒီးဘၣ်ဒိဝဲဒၣ်အဂၤ 80 နီၤ အဝဲအံၤစ့ၢ်ကီးကဲထီၣ်စ့ၢ်ကီးတၢ်သူၣ်တမုာ်သးတမုာ် တၢ်သူၣ်အုးသးအုး လၢဟံၣ်ဖိဃီဖိ လၢအိၣ်လီၤတဲာ်သ့ၣ်တဖၣ် ကဲထီၣ်တၢ်ဘၣ်မိၣ်ဘၣ်မးန့ၣ်လီၤ. အဝဲအံၤ မ့ၢ်တၢ်ကစီၣ်တခါလၢကဲထီၣ်သးလၢကတီၢ်အံၤကိၢ်ကိၢ်လၢၤလၢၤ အဝဲအံၤဘၣ်ဃးဒီးလၢ တၢ်တတၢာ်နါတၢ်ကီတၢ်ခဲကဲထီၣ်သးသ့ၣ်တဖၣ်န့ၣ်ဒီး လၢမုၢ်မဆါနံၤဒီးကဲထီၣ်သးဝးတရံးလီၤနီၤ. အဃိန့ၣ် အဲၣ်ဒိးတဲပၠးသုဘၣ်ဃးဒီးလၢ တၢ်ကစီၣ်ဝဲအံၤ ဒီးတၢ်ကစီၣ်ဝဲအံၤ ဟံးန့ၢ်ဝဲဒၣ်လၢ World Breaking News နီၤ အဝဲဘၣ်ဃးဒီးလၢ တၢ်ကစီၣ်သန့ ဒီးအဝဲ တဲပၠးသုဘၣ်ဃးဒီးလၢတၢ်ကဲထီၣ်သးသ့ၣ်တဖၣ်န့ၣ်လီၤ. ဒီးအဲၣ်ဒိး စံးဘျုးဘၣ်က့ၤဒီပုၢ်ဝဲၢ်တဂၤဒီးကိးဒံနီၢ်ဒဲးနီၤ လၢတၢ်သူတၢ်သူၣ်အိၣ်သးအိၣ်အဃိန့ၣ်ဒီးတၢ်ဘျုးလၢသးဒီဖျၢၣ်လီၤ. ဒီးသုကွၢ်မ့ၢ်ဝံၤန့ၣ်နီၤ သုတဘၣ်သးပ့ၤနီၣ် like နီၤ share ဒီးပှၤလၢတဒုးဘျးစဲဘူးသးတ subscribe သ့ၣ်တဖၣ်နီၤ သုကနုာ်လီၤ subscribe ဒ်သိးဒီးတၢ်ကစီၣ်လၢလီၢ်ခံပိာ်ထွဲသ့ၣ်တဖၣ် သုကနၢ်ဟူထွဲ အဝဲသုကွဲးလီၤ comment ဖဲန့ၣ်သ့ခဲလၢာ်လီၤ. အဝဲအံၤအီၤဒုဒီး မ့ၢ်ဒၣ်တၢ်ဒုးသ့ၣ်ညါက့ၤဒီပုၢ်ဝဲၢ်တဂၤဒီးကိးဒံနီၢ်ဒဲး ဒီးလီၢ်ခံကတၢၢ်န့ၣ်နီၤ အဲၣ်ဒိးဆၢဂ့ၤဆၢဝါက့ၤသုလၢ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ သုကပှဲၤဒီးတၢ်သူၣ်ဖှံသးညီတၢ်သူၣ်ခုသးခုနီၤ ဒီးကတီၢ်အံၤ ဒ်အမ့ၢ်ဝဲဒၣ်တၢ်ဆါ 19 အကတီၢ်အသိး သုကပူၤဖျဲးဒီးတၢ်ဆါ 19 တကလုာ်အံၤ ဒီး သုကအီၣ်ကုၢ်အီၣ်ပှဲၤ ဒီးလီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲအံၤမ့ၢ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် အတၢ်ဆၢဂ့ၤဆၢဝါသုလၢကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.